မဆါအ့ဖြ့လါထီၣ် 7 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် ကီၢ်ကရ့ၣ်ကီၢ်ဆၣ် လီၢ်ကဝီၤကိးညါပူၤ မၠၣ်ဝတံၣ် ဖၣ်အၣ် သိလ့ၣ် ကျဲမုၢ်ခိၣ် ဒီတဘိအိၣ် သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤသ့ၣ်တဖၣ်န့ၣ် အ့ဖြ့လါထီၣ် 4 သီ အနံၤ စးထီၣ် စီၤတကိၣ် Drone Force SDDF သုးရ့ၣ်ပှၤသုးဖိလဲၤခးဝဲလၢ rocket သ့ၣ်တဖၣ်ဒီး သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသးန့ၣ် ဘၣ်တၢ်ဃုသ့ၣ်ညါအဖၢမုၢ်အိၣ်န့ၣ်လီၤ. ခဲအံၤဆၢကတီၢ်န့ၣ် ခံခီယာ်ဘး တၢ်ဒုးဂဲၤဃုာ်ဆူၣ်ထီၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ကရ့ၣ်နံၣ်ကီၢ်စဲၣ် လွဲၢ်ကီၢ်ဒီးဒံၣ်မီၤစိၤအကျဲတခီပၤ သုးမီၤစိရိၤပှၤသုးဖိအသုးကျိၤသ့ၣ်တဖၣ်ဟဲထီၣ်ဖဲ တယံာ်ဘၣ်အသီအဆၢကတီၢ်အိၣ်ဒီးအပှၤသုးဖိသ့ၣ်တဖၣ် လီၢ်ကဝီၤအကိးညါပူၤ မုၢ်နၤခီအဆၢကတီၢ် အဝဲဟးဃုသ့ၣ်ညါဒၣ်လၢ drone သ့ၣ်တဖၣ်အိၣ်န့ၣ်လီၤ. အရ့ဒိၣ်ဖဲနါမဲာ်ခီ ဒီးဒီငၣ်ခါတၢ်လီၢ်ကဝီၤကပိာ်ကပၤန့ၣ် သုးမီၤစိရိၤအသုး drone သ့ၣ်တဖၣ် ဟးဃုသ့ၣ်ညါဝဲအိၣ်န့ၣ်လီၤ. ကျဲသ့ၣ်တဖၣ်မ့ၢ်က့ၤမၤန့ၢ်ဝဲ ဒီးအဝဲသ့ၣ်ကထီဝဲလၢလွဲၢ်ကီၢ်အဝ့ၢ်ဖီခိၣ်ဒီး အသုးတၢ်လီၢ်ကဝီၤအအိၣ်တီသ့ၣ်တဖၣ်န့ၣ် ကဆှၢထီၣ်အပှၤသုးဖိဒီးအတၢ်အီၣ်တၢ်အီကန့ၢ်အဂီၢ်အဃိ အဝဲသ့ၣ်ဂုာ်ကျဲးစၢးဝဲန့ၣ်လီၤ. လၢတၢ်န့ၣ်အဃိ တၢ်ဒုးကကဲထီၣ်အိၣ်အဃိ လီၢ်ကဝီၤဖိသ့ၣ်တဖၣ် မ့ၢ်လဲၤမ့ၢ်က့ၤန့ၣ် ကဘၣ်ကနၣ်ဝဲဒၣ် သုးတၢ်ဂဲၤဃုာ်သ့ၣ်တဖၣ်ဒီး ကဘၣ်လဲၤက့ၤန့ၣ် ကရ့ၣ်နံၣ်ပာ်ဖှိၣ်ပှၤသုးဖိသ့ၣ်တဖၣ်ဟ့ၣ်ဝဲတၢ်ပလီၢ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢတလဲၤကီၢ်စဲၣ်ဆၣ်ကဆီတခီပၤ အ့ဖြ့လါထီၣ် 5 သီ မုၢ်နၤခီ 9 နၣ်ရံၣ်ဆၢကတီၢ် ခီစၣ်အဝ့ၢ် ခီစၣ်သုးမီၤစိရိၤအသုး ခလရ 51 သုးရ့ၣ်အသုးတၢ်မဲာ်ညါတၢ်လီၢ်ကဝီၤန့ၣ် တလဲၤအသုးမုၢ် MSRF အပှၤသုးဖိဒီး နံၤဘျူၤဟါ 31 ရဲၣ်ကျဲၤအဖီလာ် ကၣ်ဘၣ် PDF သုးရ့ၣ် 8200 ပာ်ဖှိၣ်ပှၤသုးဖိသ့ၣ်တဖၣ် ဝးနုာ်ဒုးဝဲဒီး သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသးန့ၣ် ဘၣ်တၢ်ဃုသ့ၣ်ညါအဖၢမုၢ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ခၠီကီၢ်စဲၣ် ဖလၣ်ကီၢ်ဆၣ် အ့ဖြ့လါထီၣ် 4 သီ ဟါခီအဆၢကတီၢ် ခၠီပာ်ဖှိၣ်အပှၤသုးဖိသ့ၣ်တဖၣ်ဒီး သုးမီၤစိရိၤပှၤသုးဖိကဆူးတၢ်ဒုးကဲထီၣ်ဒီး တၢ်ဒုးကဲထီၣ်အတီၢ်ပူၤ သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသးသ့ၣ်တဖၣ်န့ၣ် ဘၣ်တၢ်ဆှၢအီၤလၢကလ့အဝ့ၢ် ကတဲာ် 100 တၢ်ဆါဟံၣ်တခီပၤအိၣ်န့ၣ်လီၤ. ဖလၣ်အဝ့ၢ်ကက့ၤမၤန့ၢ်ဝဲအဂီၢ် သုးမီၤစိရိၤပှၤသုးဖိအသုးကျိၤသ့ၣ်တဖၣ်ဟဲထီၣ်အဃိ ဘၣ်တၢ်ဒုးအီၤဒီး တၢ်ဒုးအတီၢ်ပူၤ သုးမီၤစိရိၤပှၤသုးဖိ ဘၣ်ဒိဘၣ်ထံးအသံအိၣ်အါမးန့ၣ်လီၤ. ခဲအံၤဆၢကတီၢ်န့ၣ် ဖလၣ်ကီၢ်ဆၣ်လီၢ်ကဝီၤကိးညါပူၤ ခံခီယာ်ဘး တၢ်ဒုးဂဲၤဃုာ်ဃံးထီၣ်အိၣ်ဒီး သုးမီၤစိရိၤပှၤသုးဖိသ့ၣ်တဖၣ် အဝဲသ့ၣ်လိၣ်ဘၣ်ဝဲ ကျိဒီကျိချံဘၣ်ဝးသးသ့ၣ်တဖၣ်န့ၣ် ဘၣ်တၢ်ဆှၢန့ၢ်အီၤလၢကဘီယူၤဒီး အပှၤသုးဖိသ့ၣ်တဖၣ်လၢကလ့အဝ့ၢ်တဆီ ဘၣ်တၢ်ဆှၢထီၣ်အိၣ်အါမးန့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ကချ့ၣ်ကီၢ်စဲၣ် ဖၣ်ကၣ်ကီၢ်ဆၣ် လၢခွ့အသဝီ အ့ဖြ့လါထီၣ် 6 သီ ဟါခီအဆၢကတီၢ် KIA ပာ်ဖှိၣ်ပှၤသုးဖိဒီး သုးမီၤစိရိၤပှၤသုးဖိကဆူး တၢ်ဒုးကဲထီၣ်တၢ်ဒုးဆူၣ်ဒီး သုးမီၤစိရိၤပှၤသုးဖိတခီပၤအိၣ်ဝဲလၢသဝီကိးညါပူၤ က့ၤခးဆဲးတၢ်အဃိ သဝီဖိသ့ၣ်တဖၣ်န့ၣ် ထွါထီၣ်ဝဲလၢသဝီကိးညါပူၤတန့ၢ်ဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ရခၢၣ်ယိၤမးအမုၢ်ဟဲထီၣ်တခီပၤ တၢ်ကီပဒၣ်အကျဲမုၢ်ခိၣ်ဖီခိၣ် ကပစ 16 တၢ်လီၢ်ကဝီၤအကပၤန့ၣ် တၢ်ဒုးကဲထီၣ်ဒီးတၢ်ဒုးတီၢ်ပူၤန့ၣ် သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်ကိးမုၢ်နံၤအဃိ အသုးထီၣ်သးသိၣ်လိသီအပှၤသုးဖိသ့ၣ်တဖၣ် ထီၣ်တဃဲးဒီး အ့ဖြ့လါထီၣ် 1 သီဒီး တုၤလၢ 4 သီအနံၤ AA အပှၤသုးဖိအိၣ် အဝဲသ့ၣ်လဲၤခီဖီၣ်အသးအိၣ်ခဲလၢာ်ခဲဆ့ 15 ဂၤလံန့ၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် နၢ်တလ့ကီၢ်ဆၣ် ပဲမခၣ်အသဝီ အ့ဖြ့လါထီၣ် 5 သီ ဂီၤခီအဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ဝးနုာ်ဝဲလၢ ကၣ်သးယၤအသဝီ အပှၤသုးဖိအဂၤ 100 လၢအဘျဲၣ်အိၣ်န့ၣ်လီၤ. သဝီကိးညါပူၤ ဒူဖိသဝီဖိသ့ၣ်တဖၣ် ထီၣ်တဃဲးအဃိ အဝဲသ့ၣ်လူၤဖီၣ်ဝဲဒီး ဖီၣ်ဝဲဒူဖိသဝီဖိအိၣ်လၢအကယၤအဘျဲၣ်အိၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ပဲမခၣ်အသဝီကိးညါပူၤ ခးလီၤတၢ် 120 မမ ကျိဖးဒိၣ် အဂီၤ 50 လၢအဘျဲၣ်ဒီး ပီၣ်တဲၣ်ကီၢ်ဆၣ်လီၢ်ကဝီၤကိးညါပူၤ ပၣ်ကီ သုးမုၢ် 10 အပှၤသုးဖိတခီပၤသနာ်က့ ခးစဲးလီၤတၢ်လၢ 120 မမ ကျိဖးဒိၣ်သ့ၣ်တဖၣ်အိၣ်န့ၣ်လီၤ. အ့ဖြ့လါထီၣ် 6 သီ ဂီၤခီအဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ် ပဲမခၣ်အသဝီကိးညါပူၤ ခးလီၤတၢ်ကျိဖးဒိၣ်တ့ၢ်လီၤမ့ၣ်ပိၢ်လၢ drone အသုးလ့ၣ်ဒံတခီပၤသနာ်က့ ဟဲတ့ၢ်လီၤမ့ၣ်ပိၢ်ဝံၤ အ့ဖြ့လါထီၣ် 7 သီ မဆါအံၤဆၢကတီၢ်န့ၣ် သဝီကိးညါပူၤ ဟံၣ်သ့ၣ်တဖၣ်အကိးညါပူၤန့ၣ် အပှၤသုးဖိသ့ၣ်တဖၣ်ဟးလူၤ ဟူးဝဲတၢ်ပီးတၢ်လီသ့ၣ်တဖၣ်ဒီးဟံးန့ၢ်ဝဲအိၣ်န့ၣ်လီၤ. လၢတၢ်န့ၣ်အဃိ ကၣ်သးယၤအသဝီ, ပဲမခၣ်အသဝီ, ညၣ်ဝါအသဝီ, စၣ်ကၠံလၣ်အသဝီ, ကၠီစွဲၣ်အသဝီ, ကၠီခွဲးအသဝီ, သရက်ပကၣ်ယိၤအသဝီ, ကၠိလ့ဘ့ၣ်အသဝီ, စဲးကၣ်အသဝီ, ထၣ်ဒီအသဝီ, အိၣ်ဖှိၣ်ကုန်းအသဝီ, ရနံၣ်ကုန်းအသဝီ, လဲၤမးအ့ၣ်အသဝီ, ဘၣ်ဘှ့ၣ်ကုန်းအသဝီ, ရှါစ့ဖိအသဝီ, ချောင်းကမ်းကြီးအသဝီ, သာယာကုန်းအသဝီ, ညၣ်ဝါအသဝီ, ဒူဖိသဝီဖိအကထိလၢအဘျဲၣ် ဘၣ်ထီၣ်ထီၣ်ဃ့ၢ်မှံဟးဖျိးအိၣ်ဒီး ခဲအံၤဆၢကတီၢ်န့ၣ် အဝဲသ့ၣ်လိၣ်ဘၣ်တၢ်အီၣ်တၢ်အီသ့ၣ်တဖၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် တဝဲၢ်ကီၢ်ဆၣ်, လီၢ်လီၢ်ကီၢ်ဆၣ် ဒီးသရက်ချောင်းကီၢ်ဆၣ်အကိးညါပူၤ သုးမီၤစိရိၤပှၤသုးဖိသ့ၣ်တဖၣ်ဝ့ၢ်ဖီခိၣ် ဝါဟဲဃ့ၢ်မှံဟးဖျိး ဒူဖိသဝီဖိသ့ၣ်တဖၣ်န့ၣ် ဖီၣ်ဝဲတသီန့ၣ်အဂၤ 10 အိၣ်ဒီး ဆှၢဝဲလၢ ခလရ 25 သုးရ့ၣ်အသုးတၢ်လီၢ်ကဝီၤတခီပၤအိၣ်န့ၣ်လီၤ. အ့ဖြ့လါမံၤလဲၣ်န့ၣ် အဝဲသ့ၣ်ကဆှၢဝဲလၢပလးအဝ့ၢ် နီၣ်ဂံၢ် 12 သုးတၢ်သိၣ်လိကၠိတခီပၤ ကဆှၢဝဲလၢဒဝဲၢ်အထံကျိအတၢၢ်လၢကဘီတခီပၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.